မ်သုဘၣ်အမုာ်ထီဘိတက့ၢ်. တနံၤအံၤမ့ၢ်ဝဲ လါယူၤလံထီၣ် 29 သီ, 2021, ဒီးပကမၤလိသကိးဝံယၡါယၤအဆၢဒိၣ် 29 အဆၢဖိ 1 ပလၢ 24 အံၤန့ၣ်လီၤ. ဆိပဃ့ယွၤအတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်သးဘိယွၤဧၢ, ပသးအုးပှဲၤဒီးတၢ်စံးဘျုးက့ၤနၤလီၤ. အဂ့ၢ်ဒ်အံၤ, နသိၣ်လိပှၤတဘိယူၢ်ဃီလီၤ. ဝံတဖၣ်ကွဲးတၢ်လၢဆူညါအတၢ်ကမၤအသးအဂ့ၢ်, ဒီးပတၢ်အိၣ်မူသန့ၤထီၣ်ပသးလၢဝံအတၢ်စံးပာ်သ့ၣ်တဖၣ်, ဒီးခဲအံၤပမၤလိဝံယၡါယၤ, ဒီးပစံးဘျုးကစၢ်အဘျုးအဖှိၣ်ဒိၣ်မး သိးပကသ့နၢ်ပၢၢ်အီၤ, ပကသ့အိၣ်မူထွဲဒီးပကသ့နၢ်ထွဲဒီးကသ့ကဲထီၣ်က့ၤ တၢ်ဂံၢ်တၢ်ဘါတၢ်ဆိၣ်ဂ့ၤဆိၣ်ဝါလၢပဂီၢ်ကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. ဝံယၡါယၤအဆၢဒိၣ် 29 အတၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ် အရံအ့လးဘၣ်ဖှီၣ်နး, သးစူၤယွၤပူၤသးခုမး. အရံအ့လးန့ၣ် အဝဲအံၤန့ၣ်မ့ၢ်ဝဲဒၣ် ဝ့ၢ်ယရူၤၡလ့ၣ်လီၤ. ဘၣ်ဖှီၣ်ဘၣ်နးဘၣ်ဖှီၣ်လီၤ. အရံအ့လးဘၣ်ဖှီၣ်နး, သးစူၤယွၤပူၤသးခုမးအံၤန့ၣ်လီၤ. တၢ်ကလုၢ်ထူအီၤန့ၣ်မ့ၢ်ဖဲအဆၢဖိ 1 လီၤ. အဆၢဒိၣ် 29 အဆၢဖိ 1 န့ၣ်စံးဝဲဒၣ်, အၤလး, အရံအ့လး, အရံအ့လး, ဝ့ၢ်ဖဲစီၤဒၤဝံးသူၣ်အဒဲလီၤ. ပာ်ဖှိၣ်တနံၤဒီးတနံၤ, မ်တၢ်မၤဘူၣ်နံၤတဖၣ် လဲၤတရံးတၢ်တက့ၢ်. အဝဲန့ၣ်ဝ့ၢ်ရံအ့လး အဝဲဘၣ်တၢ်ဖီၣ်အဂ့ၢ်လီၤ. ဒီးအဆၢဖိ 15 န့ၣ်စံးဝဲဒၣ်, ပှၤလၢအလဲၤတၢ်ယိာ် ဒ်သိးအကပာ်ခူသူၣ်တၢ်ကူၣ်တၢ်ဖးလၢယွၤ, ဒီးအမၤတၢ်အိၣ်ဝဲလၢတၢ်ခံးကျါ, ဒီးစံးဝဲ, မ့ၢ်မတၤထံၣ်ပှၤလဲၣ်, ဒီးမ့ၢ်မတၤသ့ၣ်ညါပှၤလဲၣ်န့ၣ် ဘၣ်အဖီၣ်လီၤ. အဝဲအံၤန့ၣ်န့ၣ် မ့ၢ်ဝဲဒၣ်လံာ်စီဆှံ တၢ်ကလုၢ်ထူခံတီၤ, ဒီးပာ်ဖျါဒၣ်တၢ်ဖီၣ်ခံတီၤအံၤန့ၣ်လီၤ. တၢ်ကတိၤလၢညါန့ၣ်န့ၣ် လံာ်စီဆှံဆၢဒိၣ်အံၤအပူၤန့ၣ် တၢ်ဖီၣ်အိၣ်ဝဲခံမံၤလီၤ. တၢ်ဖီၣ်တၢတမံၤအံၤန့ၣ်န့ၣ် အရံအ့လးအတၢ်ဖီၣ် လၢအမ့ၢ်ဝဲဒၣ်ဒုၣ်ဒါကဝီၤဃာ်အီၤ, မ့ၢ်လၢယူးယီၣ်ယွၤထဲလၢအထးခိၣ်, ဒီးအသးန့ၣ်ယံၤဝဲဒီးကစၢ်ယွၤအဃိန့ၣ်လီၤ. အဆၢဖိ 13 န့ၣ်စံးဝဲဒၣ်, ဒီးစံးဝဲဒၣ်, မ့ၢ်ပှၤဂီၢ်မုၢ်သုးဘူးအသးဆူယိာ်လၢအထးခိၣ်, ဒီးမၤလၤကပီၤယၤလၢအပျုၢ်, ဘၣ်ဆၣ်ဒီးအသးန့ၣ်ယံၤဒီးယၤ, ဒီးအတၢ်ပျံၤယၤန့ၣ် မ့ၢ်ပှၤကညီအတၢ်သိၣ်လၢပှၤမၤလိအီၤ. ပှၤကညီအတၢ်သိၣ်လၢပှၤမၤလိအီၤစံးန့ၣ် တမ့ၢ်တၢ်ဟဲထီၣ်လၢအသူၣ်ကံၢ်သးလဲပူၤ, တၢ်ပျံၤယွၤန့ၣ်အိၣ်ဒၣ်ဟဲထီၣ်ဒၣ်လၢဒၣ် အခီပညီ ပှၤမ့ၢ်တဲနၤမး, မၤအဝဲန့ၣ်တဂ့ၤ, မၤအဝဲန့ၣ်တဂ့ၤ, တပျံၤယွၤလၢအသူၣ်ကံၢ်အသးလဲလၢအသးခီၣ်ဆံးညါပူၤ, တၢ်ပျံၤယွၤတအိၣ်, ယမ့ၢ်မၤတၢ်ဝဲန့ၣ် ဒ်န့ၣ်စ့ၢ် နမိၢ်သိၣ်လိနၤ, နပၢ်သိၣ်လိနၤ, သရၣ်သမါသိၣ်လိနၤ, ကျိသၣ်မျိာ်သၣ်သိၣ်လိနၤအဃိသတး နပျံၤယွၤ, ဒီးပကီၢ်န့ၣ်န့ၣ် ပဘူၣ်ယွၤဘါယွၤမ့ၢ်လၢတၢ်ကီတၢ်ခဲတၢ်တံာ်မုၢ်တံာ်တာ် ပသးညါပူၤ တၢ်အဲၣ်ဆၢက့ၤကစၢ်ယွၤတအိၣ်အဃိသတးန့ၣ်န့ၣ်ဒီး ပှၤတကလုာ်န့ၣ် သုးဘူးအသးဆူယိာ်လၢအထးခိၣ်လီၤ. မ့မ့ၢ်အသးတခီန့ၣ်ယံၤဝဲလီၤ. ပျံၤယွၤန့ၣ် တၢ်ပျံၤယွၤန့ၣ် တမ့ၢ်လၢအသးဒီဖျၢၣ်ဘၣ်, မ့ၢ်ဒ်သိးဒီးပှၤကညီအတၢ်သိၣ်လိမၤလိအသိးအံၤန့ၣ်လီၤ. အဃိသတးန့ၣ်ဒီး အဝဲန့ၣ်မ့ၢ်တၢ်ဖီၣ်တၢတမံၤလီၤ. တၢ်ဖီၣ်ခံမံၤတမံၤန့ၣ် ဖဲအဆၢဖိ 15 လီၤ. အဝဲန့ၣ်မ့ၢ်တၢ်ခံးအတၢ်မၤလီၤ. အိၣ်မူလၢတၢ်ခံးမၤတၢ်လၢတၢ်ခံးညါပူၤဒီး တဲမတၤထံၣ်ပှၤလဲၣ်, မတၤသ့ၣ်ညါပှၤလဲၣ်, ယွၤတသ့ၣ်ညါဘၣ်, ယွၤတထံၣ်ဘၣ်, အတၢ်အိၣ်မူန့ၣ် တအိၣ်ဖျိအိၣ်ဖျါလၢကစၢ်ယွၤအမဲာ်ညါ, တပာ်လီၤအသးလၢယွၤအမဲာ်ညါဖျိဖျိဖျါဖျါအဃိသတးန့ၣ်ဒီး အဝဲန့ၣ်န့ၣ် မ့ၢ်စ့ၢ်ကီးတၢ်ဖီၣ်ခံမံၤတမံၤ, ဒီးလံာ်စီဆှံတတီၤအံၤန့ၣ် သိၣ်လိပှၤလၢတၢ်ဖီၣ်ခံမံၤအဂ့ၢ်လီၤ. ဒီးမၤကအဆၢဒိၣ် 28 န့ၣ်န့ၣ် အဝဲန့ၣ်သိၣ်လိပှၤလၢတၢ်ဖီၣ်အကျဲ လၢအ့ဖြဲၣ်ၡလ့ၣ်ဘၣ်တၢ်ဖီၣ်, လၢစံယိၣ်အဝဲအံၤန့ၣ်န့ၣ် လၢၢ်အထူအယိာ်ပူၤဝဲန့ၣ်န့ၣ် တပာ်လီၤအတၢ်စူၢ်တၢ်နာ်အဃိသတးန့ၣ်ဒီး အဝဲသ့ၣ်ကဘၣ်အဖီၣ်အံၤန့ၣ်လီၤ. အဃိသတးန့ၣ်ဒီး တၢ်မၤလိတၢတမံၤန့ၣ်န့ၣ် ယူးယီၣ်ယွၤမ့ၢ်ထဲထးခိၣ်, အရံအ့လးဘၣ်ဖီၣ်ဒိၣ်, အဆၢဖိ 1 ပလၢ 13 လီၤ. တၢ်လၢပယူးယီၣ်ကစၢ်ယွၤန့ၣ် မ့ၢ်ဒၣ်လၢဒၣ်ပထးခိၣ်ဧိၤလီၤ. လၢပသးညါပူၤတမ့ၢ်ဘၣ်. နၣ်ရံၣ်မံသီၣ်လီၤဒီး ပလဲၤဘါယွၤလၢအဆၢကတီၢ်ပဝဲန့ၣ် အဆၢကတီၢ်န့ၣ်မ့ၢ်ပူၤလီၤဒီးမနုၤလဲၣ်, ပတၢ်ဆၢဘူၣ်ဆၢဘါယွၤယဲန့ၣ် လီၤမၢ်ကွံာ်လီၤ. အဃိသတးန့ၣ် ပယူးယီၣ်ယွၤမ့ၢ်ထဲပထးခိၣ်အံၤန့ၣ်လီၤ. အဆၢဖိ 1 ပလၢ 4 အံၤန့ၣ် အရံးအ့လးအံၤ မ့ၢ်ဝဲဒၣ် ယရူၤၡလ့ၣ်လီၤ. အခီပညီန့ၣ် Lion of God, Lion ခ့ရူၣ်, တၢ်လၢယူဒၤအဒူၣ်န့ၣ် မ့ၢ်ဝဲမ့ၢ်ခ့ရူၣ်လီၤ. ပကစၢ်သးဘိယ့ၣ်ၡူးခရံာ်န့ၣ် လီၤစၢၤဝဲဒၣ်လၢယူဒၤအဒူၣ်လီၤ. ယွၤအခ့ရူၣ်လီၤ. ဒီးအဝဲကဘၣ်တၢ်မၤ ကဘၣ်တၢ်ကဝီၤဃာ်အီၤ, ဒီးကဘၣ်တၢ်ဆီၣ်လီၤအီၤ, ဒီးကတိၤတၢ် ကမၤသးဒ်ပှၤလၢအကတိၤတၢ်လၢဟီၣ်ခိၣ်အဖီလာ်, တုၤပှၤဘၣ်ဆီၣ် နဘၣ်တၢ်ဆီၣ် နကတိၤတၢ်န့ၣ် ပှၤတနၢ်ဟူ, တုၤနတၢ်အိၣ်မူန့ၣ် တယူးယီၣ်ပာ်ကဲန့ၣ် နကတိၤတၢ်န့ၣ် မၤသးဒ်နကတိၤတၢ်လၢဟီၣ်ခိၣ်အဖီလာ်အသိးအံၤန့ၣ်လီၤ. ဖိမုၣ်ကဆၢဖိ 1 ဒ်ဒီးပဖးဝံၤ အဆၢဖိ 10 ပတုၤလၢ 4 အံၤန့ၣ်န့ၣ်, ဒီးယကမၤနးမၤဖှီၣ်အံၣ်စရ့လး, ဒီးတၢ်သူၣ်အုးသးအုး, ဒီးတၢ်သူၣ်ကိၢ်သးဂီၤကအိၣ်, ဒီးအဝဲဒၣ်ကအိၣ်လၢယဂီၢ် ဒ်အရံးအ့လးအသိးန့ၣ်လီၤ. အခီပညီန့ၣ်န့ၣ် အဝဲတၢ်သူၣ်အုးသးအုးကအိၣ် ဘၣ်ဆၣ်က့န့ၣ်ဒီး ကအိၣ်ဒၣ်ဒ်ယွၤအဝ့ၢ်တဝ့ၢ်အသိးလီၤ. ကစၢ်ယွၤတမၤလၢာ်အီၤဘၣ်. ကအိၣ်ဒီးတၢ်သူၣ်ဖှီၣ်သးဖှီၣ် တၢ်သူၣ်ကိၢ်သးဂီၤလီၤ. ယကသူၣ်ဒဲကဝီၤဃာ်နၤ ဒီးဒုးနၤလၢတိာ်တဖျၢၣ်, ဒီးကမၤထီၣ်ခိၣ်ဒူဟီၣ်ခိၣ်တဖၣ်လၢနမဲာ်ညါလီၤ. အခီပညီန့ၣ်န့ၣ် ဒုၣ်ဒါယဲန့ၣ် ကဟဲကဝီၤတံၢ်ဃာ်အီၤ ကမၤလီၤတိာ်လၢဝ့ၢ်ခိၣ်ဒူ, အဝဲန့ၣ်န့ၣ် ဒုၣ်ဒါကဟဲလၢနမဲာ်ညါလီၤ. နကဘၣ်တၢ်ဆီၣ်လီၤနၤ ဒီးနကတိၤတၢ်လၢဟီၣ်ခိၣ်အပူၤ, တုၤတၢ်ဘၣ်ဆီၣ်လီၤနၤန့ၣ် နတအိၣ်လၢဟီၣ်ခိၣ်အမဲာ်ဖံးခိၣ်, နအိၣ်လၢလၢၢ်ကဆူးလ့ကဆူး ပၠါအဲၣ်အညါပူၤန့ၣ်, အခီပညီလၢညါကီ ပချုးအီၤဒ့ၣ်န့ၣ် ဒ့ၣ်ကီၢ်ယဲန့ၣ် ပှၤလုၢ်ချုးအီၤဒ့ၣ်ကီၢ်ယဲန့ၣ် ပျံၤတၢ်, ဒီးဒ့ၣ်ကီၢ်ယဲန့ၣ် အိၣ်လၢ အခီပညီ ဟီၣ်ခိၣ်အဖီခိၣ်တအိၣ် အိၣ်လၢပၠါအဲၣ်အညါပူၤန့ၣ် နဘၣ်ဟးလုၢ်ချုးအီၤဒီးလၢပၠါအဲၣ်အညါပူၤန့ၣ်မး အဝဲသ့ၣ်ကိးဝဲဒၣ်, ဒ့ၣ်ကီၢ်ယဲန့ၣ် ကိးလၢပၠါအဲၣ်အညါပူၤ နဘၣ်လုၢ်ချုးအီၤကိးမနုၤညါ, အဃိသတးန့ၣ်န့ၣ်ဒီး နကတိၤတၢ်လၢဟီၣ်ခိၣ်အပူၤ, ဒီးနကလုၢ်ကအိၣ်လၢတၢ်ဖီလာ်လၢဟီၣ်ခိၣ်ကမူၣ်အကျါလီၤ. ဒီးနကလုၢ်ကမၤသးဒ်ပှၤအိၣ်လၢတၢ်သံအကလၤအသိးန့ၣ်လီၤ. နကတိၤတၢ်ဒ်အပှၤမူဘၣ်, နကတိၤတၢ်ဒ်အပှၤအကလၤ, ပှၤအကလၤအသိး, နကတိၤတၢ်ကသုဒ်လၢဟီၣ်ခိၣ်အပူၤလၢဟီၣ်ခိၣ်ကမူၣ်ပူၤလီၤ. အဃိနတၢ်အိၣ်မူန့ၣ်န့ၣ် အပတီၢ်ကဖုၣ်လီၤ မနုၤညါလီၤ. ဒီးနပှၤတခီဘီမုၢ်ကမၤသးဒ်ဟီၣ်ခိၣ်ကမူၣ်ပြံပြါအသိး, ဒီးနပှၤမၤပျံၤမၤဖုးတၢ်န့ၣ် ကမၤသးဒ်ဖ့ဂိၤဃာ်ဧိၤ လၢအလဲၤပူၤကွံာ်တၢ်အသိး, ပှၤလၢအမၤတရီတပါနၤသ့ၣ်တဖၣ်စ့ၢ်ကီးန့ၣ်ဒီး ကဒံကွံာ်ဒံဖျိးလီၤ. လၢတၢ်သုးမုၢ်ဂီၢ်မုၢ်အမဲာ်ညါန့ၣ် တၢ်အိၣ်သကိးဝဲလၢလီသီၣ်ဒီးဟီၣ်ခိၣ်ဟူးဝး, ဒီးအဝဲန့ၣ်ဒီး ဒုၣ်ဒါသ့ၣ်တဖၣ်စ့ၢ်ကီးန့ၣ်ဒီး ကဘၣ်တၢ်စံၣ်ညီၣ်လီၤ. အဆၢဖိ 7 န့ၣ် ဒီးပှၤကလုာ်ခဲလၢာ်အဂီၢ်မုၢ်လၢအဒုးသုဒီးအရံးအ့လးကယဲၢ်ပှၤဒၣ်လဲာ်အဒုးသုဒီးအီၤ, ဒီးအဝ့ၢ်ခိၣ်ဒူမၤကိၢ်အီၤ ကမၤသးဒ်တၢ်မံမီၢ် ထံၣ်တၢ်လၢညါခီလၢမုၢ်နၤ, ပှၤလၢအဟဲမၤနၢၤစ့ၢ်ကီးန့ၣ်ဒီး တမ့ၢ်လၢကမၤနၢၤတၢ်ဘၣ်. အခီပညီ ကမၤသးဒ်တၢ်မံမီၢ်လီၤ. ကမၤသးဒ်ပှၤသးဝံၣ်အသးအသိး မံမီၢ်တၢ်အသိး ကွၢ်ကွၢ်, အီၣ်ဝဲဒီးဖုသံနီၣ်ထီၣ်ဒီးအသးအိၣ်ကလီဒၣ်တၢ်လီၤ. အခီပညီ ပှၤလၢအကဟဲမၤနၢၤအီၤစ့ၢ်ကီးန့ၣ် အဲၣ်ဒိးမၤနၢၤမၤဃၣ်ဘၣ်ဆၣ်က့န့ၣ်ဒီး တမၤနၢၤဝဲဘၣ်. ဒီးကွၢ်ကွၢ်, အီဝဲဒီးဖုသံနီၣ်ထီၣ်ဒီး ကွၢ်ကွၢ်, အသးလီၤဘှါဝဲဒီးအသးဆၢန့ၢ်တၢ်လီၤ. ပှၤကလုာ်ခဲလၢာ်အဂီၢ်မုၢ်လၢအဒုးသုဒီးကစၢၢ်စံယိၣ်န့ၣ် ကဒ်န့ၣ်အသိးလီၤ. ပှၤမ့ၢ်ဟဲမၤဟးဂီၤယွၤအဝ့ၢ်ဘၣ်ဆၣ်က့ ပှၤမၤဟးဂီၤယွၤအဝ့ၢ်တန့ၢ်ဘၣ်. စံးဒ်လဲၣ်ဒ်လဲၣ် အသးကတုၤတက့ၢ်. သူၣ်ဖှံသးညီဒီးအိၣ်မဲာ်ဘျီၣ်တက့ၢ်. အဝဲသ့ၣ်အီမူအသးဘၣ်ဆၣ်ဒီးလၢစပံးထံတမ့ၢ်ဘၣ်, လဲၤတၢ်ကလိာ်ကလီၢ်ဘၣ်ဆၣ်ဒီးလၢသ့ၣ်ယိၤတအဂ့ၢ်ဒ်အံၤ, ယွၤလူလီၤတၢ်မံသပ့ၤ, ဒီးမၤဘံၣ်သုမဲာ်ဒီးဝံတဖၣ်, ဒီးသုခိၣ်တဖၣ်, ဒီးပှၤထံၣ်တၢ်တဖၣ်န့ၣ် လုၢ်ဘၢဝဲလီၤ. အခီပညီန့ၣ်န့ၣ် အဝဲသ့ၣ်တဖၣ်အတၢ်အိၣ်မူန့ၣ် တတုၤလီၤတတီၤလီၤ. တမ့ၢ်လၢအီမူအသးအဃိဘၣ်, မ့ၢ်လၢကစၢ်ယွၤန့ၣ်န့ၣ် မၤလီၤသပ့ၤအသးလီၤ. အဆၢဖိ 15, ဒီးတၢ်ထံၣ်တၢ်လၢညါခီခဲလၢာ်န့ၣ် အိၣ်ဒီးသုမၤသးဒ်တၢ်ကွဲးအသး, ဒီးတၢ်စဲပနီၣ်ဃာ်အသိးလၢပှၤဟ့ၣ်လီၤပှၤတဂၤလၢအဖးလံာ်သ့, ဒီးစံးဘၣ်အီၤ, ဖးလၢ်တၢ်အံၤတက့ၢ်. ဒီးစံးဆၢဝဲ, ယဖးတသ့ဘၣ်အဂ့ၢ်ဒ်အံၤ, ဘၣ်တၢ်စဲပနီၣ်ဃာ်အီၤလီၤ. ခီပညီန့ၣ် တၢ်လၢအကမၤသးယဲန့ၣ်န့ၣ် မ့ၢ်ဒၣ်တၢ်လၢအတတုၤလီၤတတီၤဘၣ်ဆၣ်က့ နဘၣ်ကွဲးနီၣ်အီၤ, ဒ်သိးပှၤကသ့ၣ်နီၣ်ထီၣ်က့ၤလီၤ. နမ့ၢ်တကွဲးနီၣ်အဃိသတးန့ၣ်ဒီး ပှၤတသ့ၣ်နီၣ်ထီၣ်, သ့ၣ်နီၣ်ထီၣ် ပှၤကွဲးနီၣ် ဘၣ်ဆၣ်ပှၤဖးအီၤတဘၣ်, ဘၣ်မနုၤဘၣ်တၢ်စဲကစၢ်ယွၤန့ၣ်န့ၣ် တအိးထီၣ်တၢ်စဲပနီၣ်လၢပှၤကသ့ၣ်ညါဝဲအဂီၢ်ဘၣ်လီၤ. ဒီးပှၤဟ့ၣ်လီၤတၢ်ကွဲးအသးလၢပှၤဖးလံာ်သ့ၣ်တဖၣ်ဒီးစံးဝဲ, ဖးတၢ်လံာ်အံၤတက့ၢ်. ဒီးစံးဝဲဒၣ်, ယဖးလံာ်တသ့ဘၣ်. ဒီးယွၤစံးဝဲဒၣ်, ပှၤဂီၢ်မုၢ်အံၤသုးဘူးထီၣ်အသး. အဃိသတးန့ၣ်ဒီး ပှၤကညီဆၢန့ၣ် တသ့ၣ်ညါ နၢ်ပၢၢ်ယွၤအတၢ်ဘၣ်သူၣ်ဘၣ်သးအမ့ၢ်အတီဘၣ်. ဖးဝဲတသ့ ဖးဝဲတဘၣ်. ကစၢ်ယွၤန့ၣ် အဲၣ်ဒိးတၢ်ဃူတၢ်ဖိး တၢ်အဲၣ်တၢ်ကွံ တၢ်တီတၢ်လိၤ တၢ်စီတၢ်ဆှံ တၢ်လဲၤတၢ်လၢယွၤအကလုၢ်ကထါ တၢ်မ့ၢ်တၢ် ပှၤတသ့ၣ်ညါ ပှၤတနၢ်သ့ၣ်ညါဝဲစ့ၢ်ကီး ဖးဝဲတဘၣ် အိၣ်မူဝဲတသ့ အိၣ်မူဝဲတထီၣ်ဘၣ် အိၣ်မူဝဲတကဲ အကျဲအကပူၤယဲ လဲၤဝဲဒၣ်ဆူတၢ်ဒုးတၢ်ယၤ ဒီးပာ်ဖှိၣ်ဝဲဒၣ်တၢ်စိတၢ်ကမီၤ သုးဧၢသ့ၣ်ဧၢ လဲၤဒၣ်ဆူ အခီပညီန့ၣ် တၢ်ကူၣ်တၢ်ကၤ ဒီးတၢ်အီၣ်ဘၣ် တၢ်ဝဲဆၢန့ၣ်န့ၣ် မ့မ့ၢ်လၢတၢ်သ့ၣ်ညါထူသ့ၣ်ညါယွၤအပူၤန့ၣ်ဂ့ၤ, ဘၣ်ဆၣ်က့ တမ့ၢ်လၢတၢ်သ့ၣ်ညါထူသ့ၣ်ညါယွၤဒီး လဲၤသးဆူတဂၤဒီးတဂၤ တၢ်ပာ်ထီၣ်ထီသး တၢ်အဲၣ်ဒိးမၤနၢၤလိာ်သကိးအသးန့ၣ် ယွၤအကျဲန့ၣ်တသ့ၣ်ညါအီၤ. အဃိသတး ယွၤအကျဲယဲန့ၣ် ဘၣ်တၢ်စဲပနီၣ်တံၢ်ဃာ်အီၤ, ပှၤဖးအီၤတသ့ ပှၤဖးအီၤတဘၣ်ဘၣ်န့ၣ်လီၤ. အဃိသတးန့ၣ်ဒီး အဝဲန့ၣ်န့ၣ် မ့ၢ်တၢ်ဖီၣ် အဝဲန့ၣ်န့ၣ် ဖဲအံၤန့ၣ် တၢတမံၤန့ၣ်နီၤ ဆၢဒိၣ် လၢ တၢ်န့ၣ် 28 န့ၣ် ဒီးဆူညါန့ၣ် အဝဲမ့ၢ်ဝဲဒၣ်ခံမံၤတမံၤ, ဒီးတၢ်ဖီၣ် ဒီးတၢ်မၤလိခံမံၤတမံၤန့ၣ် အဝဲမ့ၢ်တၢ်ဖီၣ်သၢမံၤတမံၤ, ဒီးဖဲအံၤန့ၣ်မ့ၢ်ဒၣ်တၢ်ဖီၣ်ခံမံၤတမံၤလီၤ. ပှၤလၢအလဲၤတၢ်ယိာ် ဒ်သိးကပာ်ခူသူၣ်တၢ်ကူၣ်တၢ်ဖးလၢယွၤ, အလဲၤတၢ်ယိာ်စ့ၢ်န့ၣ် သန့ၤအသးဒၣ်လၢ အတၢ်ကူၣ်တၢ်ဆးဒၣ်ဝဲ, အတၢ်သ့တၢ်ဘၣ်ဒၣ်ဝဲ, အတၢ်ဂံၢ်တၢ်ဘါဒၣ်ဝဲ, လဲၤဒၣ်တၢ်ယိာ်ယိာ် လၢအတၢ်ကူၣ်တၢ်ဆး, ဒီးပာ်ခူသူၣ်တၢ်ကူၣ်တၢ်ဖးလၢယွၤ, ဒီးအမၤတၢ်အိၣ်ဝဲလၢတၢ်ခံးအကျါ, လၢတၢ်ယိာ်န့ၣ် အဝဲတၢ်ခံးအကျါလီၤ. ဒီးစံးဝဲ, မ့ၢ်မတၤထံၣ်ပှၤလဲၣ်, ဒီးမ့ၢ်မတၤသ့ၣ်ညါပှၤလဲၣ်န့ၣ် ဘၣ်ဖီၣ်လီၤ. ပှၤလၢအလဲၤတၢ်လၢအတၢ်ကူၣ်တၢ်ဆး အတၢ်သ့ၣ်ညါနၢ်ပၢၢ်အတၢ်ထံၣ်, ဒီးတလဲၤပာ်ဂံၢ်ပာ်ဘါလၢကစၢ်ယွၤ, အိၣ်ခူသူၣ်ဝဲဒၣ်လၢကစၢ်ယွၤအမဲာ်ညါဒီးဘၣ်ဖီၣ်လီၤ. သုပာ်ခိၣ်ခံတၢ်မးလဲၣ်. ပှၤဆၢန့ၣ်မ့ၢ်ပှၤတဖၣ်လၢအပာ်ခိၣ်ခံတၢ်, တၢ်လၢအတမ့ၢ်တၢ်န့ၣ် ပာ်ဝဲလၢအမ့ၢ်တၢ်, တၢ်လၢအတတီန့ၣ် ပာ်ဝဲလၢအတီ, တၢ်လၢအတမ့ၢ်တၢ်လီၤထူလီၤယိာ်န့ၣ် မၤဝဲဒ်အမ့ၢ်တၢ်လီၤထူလီၤယိာ်အသိး. အဃိသတးန့ၣ် တဲဝံယဲၢ်တဲဒၣ်လၢ တၢ်ကပာ်ပှၤတ့သပၢၤဒ်ကပံာ်အသိးန့ၣ်, ဒ်သိးကဘၣ်တၢ်တ့အီၤန့ၣ် ကစံးလၢတၢ်လၢအတ့အီၤအဂ့ၢ်, တတ့ဘၣ်ယၤဘၣ်, ဒီးတၢ်လၢအဘၣ်တၢ်မၤအီၤန့ၣ် ကစံးလၢတၢ်လၢအမၤအီၤအဂ့ၢ်န့ၣ် အနၢ်ပၢၢ်တသ့ဘၣ်န့ၣ်ဧါ. တစိၤဖိပူၤကွံာ်ဒီး လဘၤနိၣ် ကကဲထီၣ်ဟီၣ်ခိၣ်အကဝီၤလၢအသးထီၣ်အဝဲ, ဒီးဟီၣ်ခိၣ်အကဝီၤလၢအသးထီၣ်တၢ်န့ၣ် ကကဲထီၣ်ပှၤဒိၣ်လၣ်န့ၣ်လီၤ. အခီပညီန့ၣ်န့ၣ် တစိၤဖိပူၤကွံာ်ဒီးလဘၤနိၣ်န့ၣ်, အခီပညီန့ၣ် နမ့ၢ်လဲၤလၢနတၢ်ဂံၢ်တၢ်ဘါန့ၣ်န့ၣ် လဘၤနိၣ်န့ၣ် ကကဲထီၣ်က့ၤ အခီပညီန့ၣ် တၢ်ကဝီၤလၢအသူထီၣ်သးထီၣ်, တၢ်ကဝီၤလၢအသူထီၣ်သးထီၣ်လၢခံန့ၣ် ကကဲထီၣ်က့ၤမနုၤလဲၣ်, ကကဲထီၣ်က့ၤပှၤ, နမ့ၢ်လဲၤဒၣ်လၢနဂံၢ်နဘါန့ၣ် တၢ်ကလဲၤဒၣ်တၢ် အခီပညီန့ၣ်န့ၣ် အခီပညီန့ၣ် မုၢ်လိစက္ကူကတ်လီၤ. နလဲၤဒၣ်တဝီတဝီ, အခီပညီန့ၣ် နမၤလီၤပှီၢ်ပှၤ, နသူၣ်ထီၣ်ဝ့ၢ်, နသူၣ်ထီၣ်ဝ့ၢ်ဝံၤဒီးမနုၤလဲၣ်, ဝ့ၢ်ယဲန့ၣ် ဘၣ်ကီဘၣ်ခဲဒုးလီၤယၤလီၤအသး, ဝ့ၢ်ယဲန့ၣ် ကကဲထီၣ်က့ၤဒၣ်မနုၤလဲၣ်, ပှၤမုၢ်ကနၢလီၤ, မတၤမးတအိၣ်လၢၤ. တၢ်လၢပှၤန့ၣ် လၢခံန့ၣ်ကဲထီၣ်က့ၤဒၣ်ပှၤလီၤ. ပှၤကညီကမၤဂ့ၤအီၤထဲလဲၣ်ထဲလဲၣ်ဘၣ်ဆၣ်က့န့ၣ်ဒီး အဃိသတးန့ၣ် ကဲ အဝဲန့ၣ်မ့ၢ်ဝဲဒၣ် တၢ်မၤလိခံမံၤတမံၤလီၤ. တၢ်မၤလိသၢမံၤတမံၤအံၤန့ၣ်န့ၣ် သးစူၤသးခုစီဆှံပူၤ, နၢ်ဟူထံၣ်က့ၤကူၣ်သ့လုၢ် အခီပညီ နကဘၣ်သးစူၤ, နကဘၣ်သးခု လၢတၢ်စီတၢ်ဆှံအပူၤန့ၣ်လီၤ. နမ့ၢ်နၢ်ဟူက့ၤကစၢ်ယွၤအကလုၢ်ကထါဒီး နကဒိးန့ၢ်က့ၤတၢ်ကူၣ်ဘၣ်ကူၣ်သ့အံၤန့ၣ်လီၤ. အဆၢဖိ 18 ပတုၤလၢအဆၢဖိ 24 န့ၣ်လီၤ. တၢ်လၢမုၢ်တနံၤန့ၣ် ပှၤနၢ်တအၢန့ၣ် ကနၢ်ဟူလံာ်အကလုၢ်, ပှၤတဖးတဘၣ်န့ၣ်ဘၣ်မနုၤလဲၣ်, ပ ပှၤတအဲၣ်ဒိးအိးထီၣ်ပှၤနၢ်န့ၣ် ပှၤတအဲၣ်ဒိးပှၤအသးအိးထီၣ်ပှၤအသးန့ၣ် ပှၤဖးတၢ်ဘၣ်. ပှၤတအဲၣ်ဒိးအိးထီၣ်ပှၤအနၢ်န့ၣ် ပှၤတနၢ်ဟူတၢ်. အဃိသတးန့ၣ် မုၢ်တနံၤအံၤန့ၣ်န့ၣ် ပှၤနၢ်တအၢန့ၣ် ကနၣ် ပှၤကအိးထီၣ်က့ၤပှၤအသး ပှၤကနၣ် ပှၤအမဲာ်ဘျီၣ်န့ၣ် ကအိးထီၣ်က့ၤအသးဒီး ကထံၣ်က့ၤတၢ်လၢတၢ်ခံးသူအကျါလီၤ. ဒီးပှၤအသးစူၤန့ၣ် ဒ်ယံာ်ကဒံးသးခုလၢယွၤအပူၤ ပှၤပှၤဖိယာ်ဖိလၢပှၤကညီအကျါန့ၣ် ကသူၣ်ဖှံသးညီလၢအံၣ်စရ့လးအတၢ်စီဆှံအပူၤတဂၤလီၤ. အဂ့ၢ်ဒ်အံၤ, ပှၤမၤန့ၢ်ဆူၣ်တၢ်န့ၣ်လၢာ်ကွံာ်, ဒီးပှၤဒုၣ်ဒွဲၣ်တၢ်တအိၣ်လၢၤဘၣ်. ပှၤကွၢ်ဃုာ်တၢ်မ့ၢ်တၢ်တီန့ၣ်ဘၣ်တၢ် တၢ်တတီဘၣ်န့ၣ် ဘၣ်တၢ်ဒီၣ်တဲာ်ကွံာ်ခဲလၢာ်. ပှၤကွၢ်ဃုာ်တၢ်တတီဘၣ်န့ၣ် အခီပညီပှၤလၢအိၣ်မူလၢတၢ်တတီတလိၤအပူၤန့ၣ် ကဘၣ်တၢ်ဒီၣ်တဲာ်ကွံာ်အီၤခဲလၢာ်လီၤ. ပာ်ပှၤလၢပှၤမၤကမၣ်တၢ်ဖိလၢတၢ်ကတိၤတတီအဃိ, ဒီးပာ်ပှၤပျံၤသကွီၤလၢပှၤလၢအလိၣ်ကီၢ်ပဲတြီအဂီၢ်, ဒီးဘိးဃာ်ကပာ်ပှၤတီပှၤလိၤလၢတၢ်လီတၢ်, ပှၤလၢအမၤတၢ်တတီတလိၤ ဒီးပှၤလၢအဆှၢပှၤအတၢ်အိၣ်မူဆူတၢ်အၢတၢ်သီအကျဲယဲန့ၣ် အဝဲယဲန့ၣ် ပှၤယဲန့ၣ်ကဘၣ်တၢ်မၤဟးဂီၤကွံာ်အီၤခဲလၢာ်ခဲဆ့လီၤ. မၤသးဒ်န့ၣ်ဒီး ယွၤစံးဘၣ်စီၤယၤက့ၤ ပှၤလၢအပှ့ၤက့ၤစီၤအၤဘြၤဟၣ် စံးဝဲဒ်အံၤ, တမ့ၢ်ဘၣ်ယၤကိာ်ကမဲာ်ဆှးခဲကနံၣ်အံၤဘၣ်, တမ့ၢ်ဘၣ်အမဲာ်ကလီၤဝါထီၣ်ခဲကနံၣ်အံၤ, မ့မ့ၢ်တုၤထံၣ်ဘၣ်အဖိ တၢ်မၤလၢယစုလၢအကျါ ကပာ်စီဆှံယမံၤ, ဒီးပာ်စီဆှံယၤကိာ်အတၢ်စီဆှံ, ဒီးကပျံၤအံၣ်စရ့လးအကစၢ်န့ၣ်လီၤ. ဒီးပှၤလၢအသးဟးဖျိးတၢ်န့ၣ် ကသ့ၣ်ညါတၢ်ကူၣ်သ့, ဒီးပှၤလၢအကဒူးကဒ့ၣ်တၢ်န့ၣ် ကမၤလိန့ၢ်တၢ်လီၤ. မုၢ်တနံၤန့ၣ် ပှၤကနၢ်ပၢၢ်က့ၤတၢ်, ပှၤကအိးထီၣ်က့ၤပှၤအသး, ပှၤအသးကအိးထီၣ်က့ၤယၤကိာ်, ကထံၣ်က့ၤကစၢ်ယွၤအတၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်အံၤန့ၣ်လီၤ. အဃိသတးဒီး သုတဘၣ်တၢ်ဖီၣ်တဂ့ၤအဂီၢ်န့ၣ်န့ၣ် အဝဲပဘၣ်ပလီၢ်ပသး, ပဘၣ်ပလီၢ်ပသး, ဒ်သိးပသုတသုးဘူးဃီၤပသး ဆူကစၢ်ယွၤအအိၣ်ထဲလၢပထးခိၣ်တဂ့ၤ, ဒီးဒ်သိးဒီးပသုတပာ်သဒၢပကျဲလၢကစၢ်ယွၤအမဲာ်ညါတဂ့ၤ. မ့ၢ်တခီန့ၣ်ဒီး ပကပာ်ဂံၢ်ပာ်ဘါလၢကစၢ်ယွၤအပူၤ, ပကသးခု, ပကမုၢ်လၢ်တၢ်, ပကအိးထီၣ်ပသး, ပကအိးထီၣ်ပနၢ်, လၢပကဒိးန့ၢ်က့ၤ ယွၤတၢ်စီတၢ်ဆှံအတၢ်ဆိၣ်ဂ့ၤဆိၣ်ဝါအံၤန့ၣ်တက့ၢ်. ဃ့ယွၤတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. လၢတၢ်ကီတၢ်ခဲ, တၢ်တံာ်မုၢ်တံာ်တာ်, တၢ်သံတၢ်ပှၢ်, တၢ်ဆူးတၢ်ဆါ, တၢ်လီၤမုၢ်လီၤမၢ်, တၢ်ပျံၤတၢ်ဖုး, တဘျီညါအံၤန့ၣ် လၢညါခီန့ၣ် ပဘၣ်ပျံၤဝဲဒၣ်လၢ တၢ်ပှ့ၤထီၣ်တၢ်ကလံၤထီၣ်, ဒီးပအီၣ်ပအီတၢ်အဂီၢ်, တၢ်ကီတၢ်ခဲအိၣ်ဝဲ, လၢခံအံၤန့ၣ် ပဘၣ်ပျံၤလၢတၢ်ဆူးတၢ်ဆါ ကဟဲဘၣ်ပှၤ, ဒီးပမ့ၢ်ဆူးမ့ၢ်ဆါဒီး ပှၤအံးထွဲကွၢ်ထွဲပှၤသ့ဒံး, လၢခံအံၤန့ၣ် ပဘၣ်ပျံၤကဒီးဧါလၢ တၢ်မၤအၢမၤနး, တၢ်မၤသံမၤဝီ, တၢ်ဂာ်သွံၣ်ဂာ်စီၤ, ခဲအံၤန့ၣ် ပဘၣ်ပျံၤလၢတၢ်သံတၢ်ပှၢ်လီၤ. မုၢ်မဆါတနံၤညါအံၤ ပဒီပုၢ်ဒီဝဲၢ်တနီၤနီၤန့ၣ် ကစၢ်ယွၤကိးက့ၤအီၤ, ဘၣ်ကွၢ်ဆၢၣ်မဲာ်တၢ်သံတၢ်ပှၢ်အိၣ်လၢဟံၣ်လၢဃီလီၤ. ဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါသူတပၢၢ်သးတပၢၢ်, ဒီးတၢ်ဆူးတၢ်ဆါမၤနၢၤအီၤ, ဒီးလၢတၢ်န့ၣ်အပူၤန့ၣ်ဒီး ကစၢ်ယွၤဧၢ, ပကွၢ်ဒီးတၢ်ဆူကစၢ်အိၣ်, ကစၢ်ယွၤကအိၣ်ဒီးပှၤ, ကစၢ်ယွၤဆိၣ်ဂ့ၤက့ၤပှၤလၢကျဲဒီးအကတီၢ်လၢအကီအခဲဒ်အံၤအသိးအပူၤန့ၣ် ပကပာ်ဂံၢ်ပာ်ဘါလၢကစၢ်ယွၤအပူၤ, ပကသးခုလၢကစၢ်ယွၤအပူၤ, ပကဟံးန့ၢ်တၢ်ဆိၣ်ဂ့ၤဆိၣ်ဝါ ဒီးတၢ်ဘၣ်ဘျုးဘၣ်ဖှိၣ်လၢကစၢ်ယွၤအပူၤကသ့ဒၣ်ဝဲန့ၣ် မၤစၢၤက့ၤပှၤ ပှၤကလုာ်ပှၤကညီ, ဒီးကလုာ်အဂုၤအဂၤသ့ၣ်တဖၣ် ဘၣ်ကွၢ်ဆၢၣ်မဲာ် တၢ်ဒုးတၢ်ယၤ တၢ်ဃ့ၢ်မှံဟးဖျိး တၢ်သုးလီၢ်သုးကျဲလၢန့ၣ်အမဲာ်ညါ တၢ်သံတၢ်ပှၢ်တၢ်ဆူးတၢ်ဆါအပူၤန့ၣ် ကစၢ်ယွၤကအိၣ်ဒီးပှၤ, ကစၢ်ယွၤအစုကဆှၢပှၤ, ဒီးပကတုၤဆူတၢ်မၤနၢၤလၢပတၢ်အိၣ်မူအတၢ်လဲၤဒၣ်ဝဲအပူၤ ကိးဒံကိးနီၢ်ဒဲးကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်စၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်.